လၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ်တခါနီၤ, လၢယိၤအတၢ်ကစီၣ်ကိးဝဲဒၣ်မံၤလၢ Thairath Online, Thairath Online ကွဲးလီၤတၢ်ကစီၣ်တခါအံၤန့ၣ် ဖဲမုၢ်ဂီၤအံၤလီၤ. ဖဲ 23 2 2022 တၢ်ဆၢကတီၢ် 7 နၣ်ရံၣ် 6 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်ခိၣ်တီဒ်အံၤ, တဲဝဲဒၣ်လၢ UN เผยรายงานค้าอาวุธให้กองทัพพม่า UN နီၤ ပာ်ဖျါထီၣ်ဝဲဒၣ် ဘၣ်ဃးဒီးအတၢ် report မ့ၢ်နီၤ, UN report ထီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီးပှၤလၢ အဝဲဆါန့ၢ်ဝဲဒၣ်ပယီၤသ့ၣ်တဖၣ်အတၢ်စုကဝဲၤန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး တၢ်ကစီၣ်တခါအံၤန့ၣ် ကကွဲးဝဲဒၣ်ဒ်လဲၣ်, ပကလဲၤကွၢ်သကိးအီၤတက့ၢ်. ကွဲးဝဲဒၣ်ဒ်အံၤ, ဖဲ 22 သီ ခီပညီဖဲမဟါတနံၤန့ၣ် အဝဲဒၣ်အမဲရကၤအဘျီၣ်ကရူၢ်လီၢ်လံၤတဂၤ ကိးဝဲဒၣ်မံၤလၢ Thomas Andrew နီၤ, အဝဲဒၣ်မ့ၢ်ပှၤတဂၤလၢအမၤတၢ်သဘျ့, ယိၤတဲဝဲဒၣ်လၢ ผู้เชี่ยวชาญอิสระ နီၤ, ပှၤလၢအိၣ်ဒီးတၢ်သ့တၢ်ဘၣ်လၢအသဘျ့တဂၤ နီၤ, ဒီးအဝဲဒၣ်မ့ၢ်ပှၤတဂၤစ့ၢ်ကီးလၢဘၣ်တၢ်ပာ်ထီၣ်အီၤ နီၤ, လၢ UN နီၤ, လၢ UN ဒ်သိးဒီးအဝဲဒၣ်ကကဲဝဲဒၣ်ပှၤလီၤဆီပှၤ special တဂၤ နီၤ, လၢကဘၣ်ဟးဃိထံဃုသ့ၣ်ညါဝဲဒၣ် ဘၣ်ထွဲဘၣ်ဃးလိာ်သးဒီးပှၤခွဲးယာ်ဂ့ၢ်ဝီလၢကီၢ်ပယီၤအပူၤ နီၤ, ဒီးပှၤတဂၤအံၤန့ၣ် ဒ်ဒိးန့ၢ်ဘၣ်ဝဲဒၣ်တၢ်မၤမူဒါလၢကဘၣ်လဲၤမၤဝဲဒၣ်န့ၣ် နီၤ, အဝဲဒၣ်ပာ်ဖျါထီၣ်ဝဲဒၣ်လၢ နံၣ် 2561 လၢအဝဲဒၣ်ယိၤအနံၣ် နီၤ, 61 2 3 4 5 လၢအပူၤကွံာ် 4 နံၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်တဲဝဲဒၣ်ဒ်အံၤ, နီၤ, ထံဂုၤကီၢ်ဂၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် နီၤ, ဆါန့ၢ်ဒံးဒၣ်တၢ် နီၤ, ဆီၣ်ထွဲဒံးဒၣ်တၢ် ပယီၤသ့ၣ်တဖၣ် လၢတၢ်စုကဝဲၤဒီးကျိဒီးဝၣ်သ့ၣ်တဖၣ်န့ၣ်လီၤ. နီၤ, အခီပညီန့ၣ် ဖဲအပူၤကွံာ် 4 နံၣ်န့ၣ် နီၤ, ထံကီၢ်လၢ အဝဲဒၣ်ဆါန့ၢ်ဝဲဒၣ်ပယီၤ နီၤ, လၢတၢ်စုကဝဲၤ ဆီၣ်ထွဲဝဲဒၣ်ပယီၤလၢတၢ်စုကဝဲၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လံတက့ၢ် နီၤ, ဆၢကတီၢ်ဖဲန့ၣ်အခါန့ၣ် ဘၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် လူၤမၤသံမၤဝီ နီၤ, ဝဲဒၣ်ပှၤ Rohingya သ့ၣ်တဖၣ် လၢရခၢၣ်အကီၢ်စဲၣ်န့ၣ် နီၤ, အဃိသတးဒီးန့ၣ်ဒီး အပတီၢ်တုၤဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်န့ၣ်ဒီး အဝဲဒၣ် ဃ့ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်န့ၣ် မ်ပှၤသုတဆါန့ၢ်ပယီၤလၢတၢ်စုကဝဲၤနီတမံၤနီတကီၢ်နီတပူၤလၢၤတဂ့ၤ. အခီပညီန့ၣ်ဒီး ပှၤဃိထံတၢ်တဂၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢအခီပညီန့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး အခီပညီ သ့ၣ်ညါဝဲဒၣ်လီၤ ပယီၤန့ၣ် ကသူဝဲဒၣ်တၢ်စုကဝဲၤ လၢကလူၤမၤသံမၤဝီဝဲဒၣ်ပှၤ Rohingya သ့ၣ်တဖၣ်အံၤ အဃိသတးဒီးန့ၣ်ဒီး အဝဲထံၣ်ဒီးသ့ၣ်ညါဝဲဒၣ်အဃိသတးဒီးန့ၣ် ဃ့ထီၣ်ဝဲဒၣ်လၢတဲဝဲဒၣ်မ့ၢ်သ့န့ၣ် မ်ဟီၣ်ခိၣ်ဒီဖျၢၣ်န့ၣ် သုတဆါန့ၢ်ပယီၤလၢတၢ်စုကဝဲၤတဂ့ၤ. အဝဲန့ၣ် ပာ်ဖျါထီၣ်ဝဲဒၣ်ရှဲရှဲလီၤ. ဝံၤဘျီန့ၣ် လၢအတၢ်ပာ်ဖျါထီၣ်အလံာ် report ပူၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ, ဖဲတၢ်ဆၢကတီၢ်လၢပယီၤသုးသ့ၣ်တဖၣ်န့ၣ် လူၤမၤသံလူၤမၤဝီဝဲဒၣ်ပှၤ Rohingya သ့ၣ်တဖၣ်အဆၢကတီၢ်ခါန့ၣ် ထံကီၢ်လၢအဆါန့ၢ်ဝဲဒၣ်ပယီၤသုးလၢတၢ်စုကဝဲၤသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် အံၣ်စရ့လး ကီၤလၤသူ India ဝံၤဘျီန့ၣ် Pakistan နီၤ ဝံၤဘျီန့ၣ် South Korea ဝံၤဘျီန့ၣ် Belarus ဝံၤဘျီန့ၣ် Ukraine ကီၢ်န့ၣ်အိၣ်ဝဲဒၣ်ခဲလၢာ်န့ၣ် ဃုဘ့ၣ် နီၤ တဲဝဲဒၣ်ကီၢ်သ့ၣ်တဖၣ်န့ၣ် နီၤ မ့ၢ်ကီၢ်လၢအဆါန့ၢ်ဝဲဒၣ် ပယီၤသုးသ့ၣ်တဖၣ်လၢတၢ်စုကဝဲၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် နီၤ ဖဲပယီၤသုးသ့ၣ်တဖၣ် ဟံးဆူၣ်တၢ်စိတၢ်ကမီၤဖဲမဟိတနံၣ်ဝံၤအလီၢ်ခံ ဒီးဖဲန့ၣ်အခါန့ၣ်ဒီး အဝဲဒၣ်ပယီၤပဒိၣ် ဒ်အမ့ၢ်ဝဲဒၣ် အောင်ဆန်းစုကြည် ဒီးအပှၤသ့ၣ်တဖၣ်န့ၣ် နီၤ အဝဲဒၣ်ဘၣ်တၢ်ဟံးဆူၣ်ကွံာ်အတၢ်စိတၢ်ကမီၤ ဒီးဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် နီၤ ကီၢ်လၢအဆါန့ၢ်ဒံးဝဲဒၣ်ပယီၤသ့ၣ်တဖၣ် လၢတၢ်စုကဝဲၤန့ၣ် အိၣ်ဒံးဝဲဒၣ်ကီၢ်သၢဘ့ၣ် ဒ်အမ့ၢ်ဝဲဒၣ် ယဆိကမိၣ်သးလၢတလိၣ်ပဒွးဘၣ် ပတယာ်ပာ်စၢၤဘၣ်လီၤ. ကီၢ်သၢဘ့ၣ်န့ၣ် ခံဘ့ၣ်န့ၣ်ပသ့ၣ်ညါလံ နီၤ တိခိၣ်တဘ့ၣ်န့ၣ် တရူး ခံဘ့ၣ်တဘ့ၣ်န့ၣ် Russia သၢဘ့ၣ်တဘ့ၣ်န့ၣ် Serbia နီၤ ကီၢ်တဘ့ၣ်အံၤန့ၣ် တမ့ၢ်ကီၢ်လၢအဒိၣ်က့ဘၣ်နီၤ အဆါတၢ်စုကဝဲၤယ့နၤဧၢ နီၤ Serbia အဃိသတးဒီးန့ၣ် တဲဝဲဒၣ်တရူး ဒီး Russia န့ၣ် အဝဲမ့ၢ်စ့ၢ်ကီးဝဲဒၣ် နီၤ UN member လၢဟီၣ်ခိၣ်ဒီဖျၢၣ်န့ၣ် အဝဲဒၣ်မ့ၢ်စ့ၢ်ကီးဝဲဒၣ် UN အ member န့ၣ်လီၤ. အဃိသတးဒီးန့ၣ် သ့ၣ်ညါဘၣ်လီၤတံၢ်လီၤဆဲးလံ တဲဝဲဒၣ်လၢတၢ်မၤနီၣ်လၢတၢ်မၤဃါသ့ၣ်တဖၣ်န့ၣ် တၢ်စုကဝဲၤ ကျိချံပှၤသၣ်လၢဘၣ်တၢ်ဆါန့ၢ်ဝဲဒၣ်ပယီၤသ့ၣ်တဖၣ်န့ၣ် ကဘၣ်တၢ်သူအီၤ လၢတၢ်မၤသံမၤဝီ လၢတၢ်လီၤတူာ်လီၤကာ် အခီပညီန့ၣ် ဒ်သိးဒီး UN အတၢ်ဘျၢန့ၣ် ကီၢ်ခံဘ့ၣ်အံၤ တရူးဒီး Russia န့ၣ် သ့ၣ်ညါဝဲဒၣ်လီၤတံၢ်လံ တၢ်ဝဲကဲ UN အ member လီၤဒီး သ့ၣ်ညါဝဲဒၣ်လီၤတံၢ်လံ ဘၣ်ဆၣ်သနာ်က့ တဲဝဲဒၣ်ကီၢ်ခံဘ့ၣ်အံၤန့ၣ် ဟးဃုန့ၢ်ဒံးဒၣ်တၢ်ပယီၤသ့ၣ်တဖၣ် လၢတၢ်စုကဝဲၤ ကဘီယူၤမ့ၢ်ဂ့ၤ ကါဒုးတၢ်သ့ၣ်တဖၣ်မ့ၢ်ဂ့ၤ အပတီၢ်တုၤဒၣ်လဲာ်လၢတဲဝဲဒၣ် Russia န့ၣ် အဲၣ်ထီၣ်ဝဲဒၣ်ထးခိၣ်လၢတဲဝဲဒၣ်ကမၤစၢၤကဆါန့ၢ်ဝဲဒၣ် ပယီၤသ့ၣ်တဖၣ်န့ၣ် လၢတၢ်စုကဝဲၤသ့ၣ်တဖၣ်ဒံး မ့ၢ်ဝံၤဘျီန့ၣ် မ့မ့ၢ်လၢ Serbia န့ၣ် အဝဲဒၣ်အိၣ်လၢ Europe တကပၤ Serbia သနာ်က့ တဲဝဲဒၣ်သးကဆါန့ၢ်ဝဲဒၣ်ပယီၤန့ၣ် ကျိချံမျိာ်သၣ်လၢအပျီအါအါဒူၣ်န့ၣ် လၢအပျီအါအါသ့ၣ်တဖၣ်န့ၣ် ဒီးကျိဖးဒိၣ် သးကဆါန့ၢ်ဝဲဒၣ်ပယီၤအပဒိၣ် ပယီၤသုးတဖုအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် ပှၤပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်လၢကီၢ်သၢဘ့ၣ်အံၤန့ၣ် အသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ လၢပယီၤန့ၣ် မ့ၢ်န့ၢ်ဘၣ်တၢ်စုကဝဲၤသ့ၣ်တဖၣ်န့ၣ် ကခးဝဲဒၣ်အပှၤသဝီဖိန့ၣ်လီၤ. အဝဲအံၤတဲဝဲဒၣ် မ့ၢ်တၢ်လၢအလုၢ်သ့ၣ်ခါပတာ်ဝဲဒၣ် မၤကမၣ်ဝဲဒၣ်ဟီၣ်ခိၣ်ဒီတဖျၢၣ်အတၢ်သိၣ်တၢ်သီန့ၣ်လီၤ. တၢ်တခါအံၤဒ်မ့ၢ် သ့ၣ်ညါဝဲဒၣ်တၢ်လၢနမ့ၢ်ဆါန့ၢ် အဝဲပယီၤလၢတၢ်စုကဝဲၤန့ၣ် ပယီၤကဟဲခးပှၤကညီ, ပယီၤကလဲၤခးကရံၣ်နံၤ, ပယီၤကလဲၤခးယိၤဒိၣ်, ပယီၤကလဲၤခးကခ့ၣ်, ပယီၤကလဲၤခး PDF သ့ၣ်တဖၣ်န့ၣ်, ဒီးပယီၤကလဲၤခးပှၤလၢအထီဒုၣ်ထီဒါအီၤသ့ၣ်တဖၣ်န့ၣ် အခီပညီန့ၣ် Russia, Serbia တရူး သ့ၣ်ညါလီၤတံၢ်လီၤဆဲး, ဘၣ်ဆၣ်သနာ်က့ဆါန့ၢ်ဝဲ, ဆါန့ၢ်ဝဲ ဟ့ၣ်လီၤကလီဝဲဒၣ်မးအိၣ်ဒံး, အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်လၢအလီၤဆါသူၣ်ဆါသးတခါ, ယတယာ်တဘၣ်စ့ၢ်မးနၤ ဒ်အသုဝဲသ့ၣ်တဖၣ်မ့ၢ် UN အ member ဒီး ပှၤနီၢ်ကံၣ်ထီၣ်ကွံာ်ဝဲတန့ၢ်ယၤ, မ့တမ့ၢ်ဘၣ်ဃီ မ့ၢ်အိၣ်ဒၣ်တၢ်သိၣ်တၢ်သီတမံၤမံၤဧါ, လၢနီၢ်ကံၣ်တန့ၢ်ဘၣ် မ့ၢ်ကန့ၢ်ဃီ ယတဲတဘၣ်ဘၣ်တၢ်တခါန့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ် မၤသးဒ်သိးဒီးနအိၣ်ဒၢးတဖျၢၣ်ပူၤ, UN member သ့ၣ်တဖၣ်နအိၣ်ကိးပှဲၤဘ့ၣ်လီၤ. အခီပညီန့ၣ် တနီၤနီၤဒီးကမၤကျိၤ တနီၤတမၤကျိၤဘၣ် အိၣ်တပူၤဃီဒီးမၤလိာ်သးတဘၣ်ဘၣ် တၢ်တခါန့ၣ် တၢ်ကွၢ်ကးက့ၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအဝဲ Andrew တဂၤဃီလၢယကတိၤပာ်ဖျါထီၣ်မံၤဖဲမုၢ်ကၢၢ်န့ၣ်ဒီး အဝဲကွဲး report ထီၣ်ဝဲဒၣ် တဲဝဲဒၣ်လၢယိၤကျိာ်ဒ်အံၤ มีหลักฐานหนักแน่นว่ารัฐบาลทหารเมียนมาก่ออาชญากรรมสงคราม และก่ออาชญากรรมต่อมวลมนุษยชาติ တဲဝဲဒၣ်လၢအိၣ်ဒီးတၢ်အုၣ်သးလီၤတံၢ်လီၤဆဲးလံ လၢပယီၤသုးသ့ၣ်တဖၣ်န့ၣ် ဒုးဝဲဒၣ်အပှၤကလုာ်သ့ၣ်တဖၣ် မၤသံမၤဝီဝဲဒၣ်ပှၤကမျၢၢ်လၢအအိၣ်လၢအသုဝဲထံကီၢ်ပူၤသ့ၣ်တဖၣ် ဝံၤဘျီန့ၣ် တဲဝဲဒၣ်လၢ ပၣ်ဃုာ်စ့ၢ်ကီးဒီးတၢ်မၤသံ, ပၣ်ဃုာ်စ့ၢ်ကီးဒီးတၢ်သူဝဲဒၣ်တၢ်ဆူၣ်မဲာ်က့ၤမဲာ်, တၢ်မၤဆူးမၤဆါသ့ၣ်တဖၣ် အကလုာ်ကလုာ်, အဃိသတးဒီးန့ၣ် တၢ်မၤတရီတပါမးပၣ်ဃုာ်စ့ၢ်ကီးတဲဝဲဒၣ်, အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ ပှၤခွဲးယာ်ဂ့ၢ်ဝီသ့ၣ်တဖၣ် လၢကီၢ်ပယီၤပူၤန့ၣ် မ့ၢ်တၢ်လၢအဆံးလီၤစှၤလီၤဂုၤက့ၤအလီၢ်ခံကွ့ၢ်ကွ့ၢ်န့ၣ်လီၤ. အခီပညီန့ၣ် ပှၤကညီတဂၤဘၣ်တဂၤအတၢ်ခွဲးတၢ်ယာ်သ့ၣ်တဖၣ်န့ၣ် တအိၣ်လၢၤဘၣ်, ဘၣ်တၢ်လုၢ်သ့ၣ်ခါပတာ်ဝဲဒၣ်လၢာ်လၢာ်ဆ့ဆ့ လၢပယီၤသုးပှၤစိာ်တၢ်စုကဝဲၤအၢသီတဖုအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ ဃ့ကညးဝဲဒၣ်, Andrew န့ၣ် ဃ့ကညးဝဲဒၣ်လၢ မ် UN န့ၣ် ကအိၣ်ဖှိၣ်သကိး, ကအိၣ်ဖှိၣ်သကိး ကမၤဂ့ၢ်ဂီၢ်အူအတၢ်အိၣ်ဖှိၣ် ဝံၤဘျီန့ၣ် မ်တၢ်အိၣ်ဖှိၣ်တခါအံၤန့ၣ် ကဘၣ်အိၣ်ဒီးတၢ်ဆၢတဲာ် အစှၤကတၢၢ်န့ၣ် တဲဝဲဒၣ်လၢပကဘၣ်ဆၢတဲာ်အီၤဒ်အန့ၣ်, လၢဟီၣ်ခိၣ်ဒီဖျၢၣ်န့ၣ် မ်အသုတဆါန့ၢ်ပယီၤအတၢ်စုကဝဲၤတဂ့ၤ. Andrew စံးကဒီးဝဲဒၣ်ဒ်အံၤ စံးဝံၤစံးက့ၤ တဲဝဲဒၣ်လၢ မ်အသုတမၤသးဒ်သိးဒီးလၢအပူၤကွံာ် ဖဲမဟိတနံၣ်လါ June တဂ့ၤ. မဟိတနံၣ်လါ June န့ၣ် တဲဝဲဒၣ်လၢ UN အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢမ်ပှၤသုတမၤလဲၤမၤကၤ, မ်ပှၤသုတဆါန့ၢ်ပယီၤအတၢ်တဂ့ၤ. ဘၣ်ဆၣ်သနာ်က့ဒီးန့ၣ် တုၤမ့ၢ်လၢဘၣ်တၢ်ယူၤထီၣ်စုဘျီန့ၣ် ဆွံၣ်တဒုမးယူၤထီၣ်စုတဘူၣ်နီတဂၤဘၣ် တဲဝဲဒၣ်. တၢ်တဘျီညါအံၤန့ၣ် မ်အသုတမၤသးဒ်န့ၣ်တဂ့ၤ. အဝဲန့ၣ် Andrew တဲဝဲဒၣ်လိၤလိၤဘျၢဘျၢလီၤတံၢ်လီၤဆဲးလီၤ. ယဆိကမိၣ်သးပှၤဝဲအံၤ ကဃိထံသ့ၣ်ညါပယီၤအဂ့ၢ်ကျိၤလီၤတံၢ်လီၤဆဲးမိၢ်မိၢ်နီၢ်နီၢ်လီၤ. ပတီၢ်တုၤဒၣ်လဲာ်လၢအနီၢ်ကစၢ်ဒၣ်ဝဲန့ၣ် အိၣ်ဒီးတၢ်ကိၢ်သူၣ်ဂီၤသး ကိၢ်သူၣ်ဂီၤသးပတီၢ်တုၤဒၣ်လဲာ်လၢတဲဝဲဒၣ် UN ဧၢ, နကဘၣ်ကိးတၢ်အိၣ်ဖှိၣ်ဂ့ၢ်ဂီၢ်အူတၢ်အိၣ်ဖှိၣ်လီၤ. ဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ ဒီးအဘၣ်နပှၢ်တၢၢ်လီၤ. တၢ်တခါနဘၣ်မၤ, နမ့ၢ်တမၤဘၣ်န့ၣ် ပယီၤန့ၣ်ဟံးန့ၢ်ကျိချံပှၤသၣ်လၢတရူးဆှၢန့ၢ်အီၤ လၢ Russia ဆှၢန့ၢ်အီၤ လၢလဲၤပှ့ၤဝဲဒၣ်လၢ Serbia ကီၢ်လၢအတမံၤတဖျါဘၣ်န့ၣ် ဆိကမိၣ်သးကအိၣ်ဒံး အသူဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် ဒီးပှၤကညီဖိ ဒီးပှၤကရံၣ်နံၤဖိ ဒီးပှၤကခ့ၣ်ဖိသ့ၣ်တဖၣ်န့ၣ် တဲနၤ ဟဲခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ပသ့ၣ်ညါအီၤဂ့ၤဂ့ၤဘၣ်ဘၣ်လီၤ. ဟဲမၤလီၤတူာ်လီၤဆ့ပှၤကညီ အဝဲဒၣ်ကမျၢၢ်လၢအထံပူၤကီၢ်ပူၤသ့ၣ်တဖၣ်န့ၣ် အဆွေအမျိုး အစၢၤအသွဲၣ်န့ၣ်လီၤ. အဃိသတးဒီးန့ၣ် ပကဘၣ်ခိးကွၢ်ကဒါက့ၤ Andrew အတၢ်ဃ့ၢ်ထီၣ်အံၤန့ၣ် မ့ၢ် UN ကဒိကနၣ်အီၤစ့ၢ်ကီးဧါ တဲတဘၣ်ဘၣ်. မ့ၢ်ဒိကနၣ်ဝဲဒၣ်န့ၣ် ဆိကမိၣ်သးကမ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤ ဒီးထံကီၢ်လၢအမၤလဲၤမၤကၤ လၢအဆါန့ၢ်ဝဲဒၣ်ပယီၤသုးသ့ၣ်တဖၣ် လၢတၢ်စုကဝဲၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.